ဒံဖိသကိးဖိသ့ၣ် တနံၤညါအံၤ ယလဲၤပှ့ၤဝဲနၣ်ရံၣ်တဖျၢၣ် လၢ Sam's Club ပှၤတဲပှ့ၤဘၣ်စဲး လဲၤကွၢ်ဝဲဒၣ် ပှၤတဲတဖျၢၣ်တပီၢ်ဘျဲၣ်ခံပီၢ် လၢတူၢ်ထံမး ဖိန့ၣ် မ့ၢ်မၤတမၢဒၣ်မ့ၢ်ပှ့ၤန့ၣ် မၢခံမၢဒၣ်န့ၣ် လၢ Walmart န့ၣ် ယပှ့ၤလၢဖျၢၣ် 10 ဘျဲၣ်လဲၣ် တဖျၢၣ် 12 ဘး 15 ဘးဘၣ်န့ၣ် ပှၤ ပာ်တလါခံလါဟးဂီၤ တလါခံလါဟးဂီၤဒီး ယကနၣ်ဒီးတၢ်န့ၣ် ယမ့ၢ်ပှ့ၤလၢ ပှ့ၤဒိၣ်တဖျၢၣ်ဒီးကတူၢ်ဖးယံာ် မၤလၢဖိဆံးယၤပှၢ် အဝဲဟးဂီၤဝံၤဟးဂီၤ ကွၢ်လၢက့လၢဘျၢၣ်ဘၣ်န့ၣ် လၢလဲၤဒီးစီၤပှၢ်စီၤပှၢ် လၢဟီဒီး မုၢ်အမဲရကၤဖီ မုၢ်အမဲရကၤဖီမၤန့ၢ်ဘၣ် ဝ့ၢ်ဖးန့ၢ်ဘၣ်တၢ်န့ၣ် ကလဲၤပှ့ၤနၣ်ရံၣ်နီၤ လဲၤထံၣ်သးလၢ Sam's Club လီၤနီၤဝဲ ကနၣ်ဒီးကွၢ်မ့ၢ်ဝဲဒ်ဒီး subscribe ယသ့ ပကစံးနီၤ ဟ့ၣ်ဂံၢ်ဟ့ၣ်ဘါလိာ်သးယနီၤ ပကလဲၤလီၤ လဲၤလံ လၢဖျၢၣ် မၤဆဲးဖျၢၣ်န့ၣ် ဖးန့ၢ်ဒီပုၢ်ဝဲၢ်သ့ၣ် ကလဲၤလဲၤ တလၢမဲာ်န့ၣ် ကါမးကါ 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 တူၢ်န့ၢ်လၢၤဘၣ် ကါလဲၤလဲၤ လဲၤလၢ stop sign လီၤဝဲဒၣ် ဖးန့ၢ်လီၤ ဒီဒူၣ်ဒီထၢဝဲညီ လၢပှ့ၤဒၣ်ကဲယၤဝဲ ပှၤတၢ်စံၣ်ဒီဒူၣ် တၢ်မံၤ တၢ်လီၤဆီမံၤဘၣ်တညါ သ့ၣ်ညါဘၣ်န့ၣ် ပှ့ၤဒီးအါမး တၢ်ပှ့ၤလီၤဝဲဒၣ် 20 မျးကယၤ တၢ်ပှ့ၤလီၤဝဲ 20 မျးကယၤအဃိန့ၣ် ပှၤဟဲပှ့ၤတၢ်ဒီဒူၣ်ဒီထၢ ဟဲပှ့ၤတၢ်ဒီဒူၣ်ဒီထၢ ပှ့ၤတၢ်ဒီဒူၣ်ဒီထၢလီၤ တၢ်ပှ့ၤလီၤ 20 မျးကယၤ ဟဲဃုဝဲနၣ်ရံၣ်ဖျၢၣ်ဒီး နၣ်ရံၣ်ဘၣ်ကွၢ်တဂ့ၤနီတဖျၢၣ်ဒီး မၤဂ့ၤတဘၣ် နၣ်ရံၣ်ဘၣ်ကွၢ်တဂ့ၤနီတဖျၢၣ် နၣ်ရံၣ် ဃုသးခါယၤ ဃုသး ဃုသး က့ၤဃုသးတဝဲ ဃုသး ညါပှ့ၤနၣ်ရံၣ် နၣ်ရံၣ်တအိၣ်ဘၣ်ဒီး နၣ်ရံၣ်အိၣ် နၣ်ရံၣ်တဂ့ၤဘၣ် နၣ်ရံၣ်တဂ့ၤဘၣ် ဒ်မၤတဘၣ်လီၤ ဒီဒူၣ်ဒီထၢ ပှ့ၤဆ့ကၤဖိတဘ့ၣ်ဒီး ဖါတံၢ်ဖုဖးတဘ့ၣ်ဝဲလီၤ မၤကဲလီၤ လီၤတၢ်ပှ့ၤလီၤသ့ၣ်ညါနီၤ လီၤတၢ်ပှ့ၤလီၤသ့ၣ်ညါ တၢ်ပှ့ၤဖးန့ၢ် အနံၤတၢ်ပှ့ၤလီၤဝဲ အဃိန့ၣ် ပှၤပှ့ၤတၢ်ဒီဒူၣ်ဒီထၢန့ၣ် မၤတဘၣ်လၢၤ လီၤကီနၣ်ရံၣ်ဖျၢၣ်ပှ့ၤတဘၣ် နၣ်ရံၣ်ဘၣ်ကွၢ်တဂ့ၤဒီး မၤတဘၣ် မၤတဘၣ်ဘၣ် မၤကကွၢ်လၢတၢ်ဟးဃၢၤ မ့ၢ်လဲၤလၢမီပှ့ၤဒိၣ်ဒီး ဖဲန့ၣ်ကတၢၢ်နွံပီၢ်ဃိးပီၢ်အံၤ ခံပီၢ်ဘျဲၣ်အိၣ် ဘျံးခွဲက့ၤလံ က့ၤလီၤ ဒီပုၢ်ဝဲၢ်သ့ၣ် ဘီမ့ၢ်ဘၣ်ကါဘၣ်ဒီဒူၣ်ဒီထၢ တနံၤညါတၢ်ပှ့ၤလီၤနၤဧၢ ဆဲး ဟဲပှ့ၤဝဲဒၣ်ဒီဒူၣ်ဒီထၢ ဆူဟဲပှ့ၤနၣ်ရံၣ်တဘျီဒီး နၣ်ရံၣ်ဘၣ်ကွၢ်တဂ့ၤဒီး ပှ့ၤမုၢ်န့ၢ်မး ဖျီၣ်ခံ ဖျီၣ်ခံတဘ့ၣ် ဆ့ကၤဖိတဘ့ၣ် ဆ့ကၤတဘ့ၣ် ဖျီၣ်ခံတဘ့ၣ် မၤထဲန့ၣ်လီၤ ကဲ ပက့ၤလီၤ နၣ်ရံၣ်ဒီးကွၢ်တဂ့ၤ နၣ်ရံၣ်ဘၣ် အပှ့ၤဒိၣ်နၤဒိၣ်လၢကွၢ်တဂ့ၤဘၣ်ယၤဒီး တၢ်ဖိတၢ်လံၤလၢ ပှ့ၤအီၣ်သိ ပှ့ၤအီၣ်ဃုသး ပှ့ၤအီၣ် Coca-Cola ပှ့ၤအီၣ်ဆ့ကၤ မ့ၢ် တထ့မူပှၢ်လၢ တထ့မူပှၢ် ထ့မူပှၢ်ပှ့ၤဒၣ်မ့ၢ် ဖံယီၢ် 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 အိၣ်ဒီဒူၣ်ဒံးဧါ လဲၤန့ၢ်ဧါ ခွံလၢ် ကဲ သ့ၣ်ညါဒီး ဒီပုၢ်ဝဲၢ်သ့ၣ် ဟါ